ကဲ ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဖးညါဖဲထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဒီပုၢ်ဒီဝဲၢ်ဒီး ကဘၣ်ထွဲဘၣ်ဃးဝဲဒၣ်တၢ်ဒုးကစီၣ်ဒီးတၢ်အိၣ်သးသ့ၣ်တဖၣ်န့ၣ်လီၤနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် ပသ့ၣ်ညါဘၣ်ဝဲဒၣ်လၢ BGF လၢအလဲၤထီၣ်ဝဲဒၣ်ဆူကတၢၢ်တံာ်ဒီးသုးမီၤစိရိၤသ့ၣ်တဖၣ် ထီၣ်တလၢဝဲဒၣ်ကတၢၢ်တံာ်လဲၤတုၤဝဲဒၣ်ဖဲကျီၢ်သိလိတၢ်လီၢ်ဒီး တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးက့ယဲၢ်တကပၤအဃိ အဝဲသ့ၣ် BGF ဒီးသုးမီၤစိရိၤတကပၤဂုၤလီၤက့ၤအခံ ဒီးဘၣ်ဒိသံအါအဃိဂုၤလီၤက့ၤအခံလၢ ကတၢၢ်တံာ်ဟီၣ်ကဝီၤပူၤတၢ်ကစီၣ်တခါ. တၢ်ကစီၣ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး ဘံလ့ ဒီးကၠဲၣ်ထိၣ်အဘၢၣ်စၢၤ ပသ့ၣ်ညါဝဲဒၣ်လၢ တၢ်လဲၤခးဝဲဒၣ်သုးမီၤစိရိၤ ဒီးအဝဲသုးမီၤစိရိၤပၢၤကီၢ်ဒီးသုးမ့ၢ်နီၤ အဝဲ သဲဖြူချောင်း ဖဲသဲဖြူချောင်း အဝဲအတိၤတၢ်သမံသမိးအက့ၤဖဲန့ၣ် တၢ်ဒုးကဲထီၣ်ဝဲ တၢ်ဒုးဘျီဝဲအံၤ တၢ်သ့ၣ်ညါဝဲဒၣ်လၢ အဝဲသုးမီၤစိရိၤဒီး အဝဲပၢၤကီၢ်န့ၣ် သံဝဲဒၣ်ခဲလၢာ်ခဲဆ့နွံဂၤ ဒီးပှၤကမျၢၢ်စ့ၢ်ကီးဘၣ်ဒိဝဲသၢဂၤ ဒီးသုးမီၤစိရိၤအပှၤဒီးပၢၤကီၢ်န့ၣ် ဘၣ်ဒိဝဲယဲၢ်ဂၤ တကးဘၣ်အမဲာ်ညါ ပှၤတၢ်ပၢၢ်ဆၢသုးပာ်ဖှိၣ်တကပၤသံတဂၤ ဘၣ်ဒိဝဲသၢဂၤအဂ့ၢ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်လၢအဂၤတဖၣ်န့ၣ် ပကလဲၤကဒါက့ၤဝဲဒၣ်လၢသုးက့လွံၢ်ဘၣ်ဃးဝဲဒၣ်ဒီး အဝဲတၢ်လဲၤနုာ်လီၤခးဝဲ သုးမီၤစိရိၤ ပျူစောထီး သုးကလၢၤတဖျၢၣ်ဝံၤ မီၤစိရိၤသုးဒွဲၣ်ဝဲဒၣ်ကမျၢၢ်ဟံၣ်ခံဖျၢၣ် ဒီးသုးမီၤစိရိၤအသုးကျိၤလၢအဟဲထီၣ်ဟူးဂဲၤဝဲဒၣ်ဖဲလါလိဟီၣ်ကဝီၤ လၢသုးက့လွံၢ်တကပၤစ့ၢ်ကီး က့ၤဂုၤလီၤက့ၤအခံတၢ်ဂ့ၢ်တၢ်ကျိၤသ့ၣ်တဖၣ် လီၢ်ခံကတၢၢ် တၢ်ကစီၣ်တခါဒီးကမ့ၢ်ဝဲဘၣ်ထွဲဘၣ်ဃးဝဲဒၣ်ဒီး ရၢခၢၣ်ကီၢ်စဲၣ်ပူၤတၢ်ဂ့ၢ်တၢ်ကျိၤလၢပိာ်ထွဲထီၣ်သးဖဲမီတီ တၢ်ထီၣ်မၤန့ၢ်ဝဲဝ့ၢ်ဝဲန့ၣ် သုးမီၤစိရိၤတၢ်ဟဲတၢၤလီၤကဒါမ့ၣ်ပိၢ်န့ၣ် ဘၣ်သံကဒါက့ၤအပှၤအဂၤ 50 ဘျဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤ, တၢ်ကစီၣ်ခိၣ်တီန့ၣ် BGF ဒီးသုးမီၤစိရိၤသုးပာ်ဖှိၣ်တဖၣ် လဲၤထီၣ်တုၤဝဲဖဲနီၣ်တီသိလိဒီး တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA အဃိ အဝဲသ့ၣ်က့ၤဂုၤကဒါက့ၤအခံလၢကတၢၢ်တ့ၢ်နီၤ. KNU မုၢ်တြီၢ်ကီၢ်ရ့ၣ် KNLA သုးက့ယဲၢ် တၢ်ပၢဟီၣ်ကဝီၤပူၤ ပသ့ၣ်ညါဝဲဒၣ်လၢ BGF ဒီးသုးမီၤစိရိၤသုးပာ်ဖှိၣ် အသုးကျိၤသ့ၣ်တဖၣ်အံၤ စးထီၣ်ဟးထီၣ်ဝဲဒၣ်လၢလါ September 4 သီအနံၤ ဒီးဟူးဂဲၤဝဲ လၢအဝဲသ့ၣ်ကသုးထီၣ်ဝဲအသုးကျိၤတဘျီတစဲး ဒီးလဲၤထီၣ်တုၤဝဲဒၣ်ဖဲကတၢၢ်တံာ် ဒီးအိၣ်ဝဲဒၣ်ဖဲကတၢၢ်တံာ်န့ၣ် တၢ်သ့ၣ်ညါဝဲဒၣ်လၢ အဝဲသ့ၣ်လဲၤထီၣ်တုၤဝဲဒၣ်လၢတီသိလိ ဒ်သိးတၢ်တဲပာ်ဝဲဒၣ်အသိးလီၤ. မ့ၢ်ထဲလၢတၢ်ကတၢၢ်တံာ်ဒုး တၢ်ဒုးကကဲထီၣ်အသိးန့ၣ်မ့ၢ်နီၤ ထီၣ်ဝဲဒၣ်တုၤဝဲတီသိလိ ဒီးပသ့ၣ်ညါဝဲဒၣ်လၢ တၢ်ဒုးကဲထီၣ်ဝဲဒၣ်ဒီး KNLA သုးပာ်ဖှိၣ်တကပၤအဃိ တၢ်ဂ့ၢ်အံၤ ဟီၣ်ကဝီၤပှၤဟံးတၢ်ကစီၣ်တဖၣ်ပာ်ဖျါထီၣ်ဝဲလီၤ. BGF ဒီးသုးမီၤစိရိၤသုးတဖၣ်အံၤ လၢအဝဲသ့ၣ်ဟဲထီၣ်တုၤဝဲဒၣ်ဖဲတီသိလိ အဆၢကတီၢ်အခါ KNLA ဒီး သိၣ်မှံၤသုးပာ်ဖှိၣ်ကဝီၤတံၢ်ဃာ်အဝဲသ့ၣ် ဒီးခးတံၢ်အဝဲသ့ၣ်အဃိ BGF ဒီးသုးမီၤစိရိၤသုးပာ်ဖှိၣ်တဖၣ် တၢ်သံတၢ်ဘၣ်ဒိအါဝဲဒီး ဖဲလါ September အသီ 10 အနံၤ 2024 ဟါလီၤခီ 4 နၣ်ရံၣ်န့ၣ် အဝဲသ့ၣ်က့ၤဂုၤလီၤက့ၤဒါက့ၤအခံလၢကတၢၢ်တံာ်န့ၣ်လီၤ. ဒီးသုးမီၤစိရိၤဒီး BGF သုးတၢ်ဟဲထီၣ်ဘျီဝဲအံၤန့ၣ် အါတက့ၢ်သုးမီၤစိရိၤသုးန့ၣ် ပာ်ဝဲဒၣ်အါ BGF တပၤဒုးပာ်ဝဲဒၣ်စှၤဂၤလီၤ. ကအိၣ်ဝဲဒၣ်လၢပှၤကညီနွံဂၤဃိးဂၤလီၤ. ဟီၣ်ကဝီၤဖဲတၢ်ခးလိာ်သးကဲထီၣ်ဝဲအလီၢ်ဖဲတီသိလိန့ၣ် မ့ၢ်ဝဲဒၣ် BGF လၢအမ့ၢ်ဝဲအသုးရ့ၣ် 1013 အသုးရ့ၣ်လၢပသ့ၣ်ညါဘိလၢ်ကၠဲၣ် တီခိၣ်ရိၣ်မဲဝဲဟူးဂဲၤဝဲဟီၣ်ကဝီၤန့ၣ်လီၤ. တၢ်အိၣ်သးတၢ်ကဲထီၣ်သးအံၤအဖီခိၣ် BGF တကပၤ ဆၢကတီၢ်ခဲအံၤ ဆၢကတီၢ်ခဲအံၤ ထံလီၢ်ကီၢ်ပူၤတၢ်ဒုးတၢ်ယၤ, ကညီကီၢ်စဲၣ်ပူၤတၢ်ဒုးတၢ်ယၤ, သုးမီၤစိရိၤဒီးကညီ တၢ်ပၢၢ်ဆၢအဘၢၣ်စၢၤတၢ်သဘံၣ်သဘုၣ်အိၣ်ထီၣ်အဖီခိၣ်အံၤ BGF တဖၣ်တၢ်အိၣ်ဂဲၤဆၢထၢၣ်ဃုာ်ဒီးကမျၢၢ်သ့ၣ်တဖၣ်တအိၣ်ဝဲဖျိဖျိဖျါဖျါဘၣ်. အဝဲသ့ၣ်တဖၣ်ဟူးဂဲၤမၤန့ၢ်ဒံးတၢ်လၢသုးမီၤစိရိၤအဂီၢ်ထီဘိအဃိ အိၣ်ဒံးဝဲအကျဲတဘိအံၤလၢအဝဲသ့ၣ်အတၢ်ကူၣ်တရံး တၢ်ဟဲထီၣ်ဒုးကဒါက့ၤ အဝဲဒၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်အံၤအဖီခိၣ်အဃိနီၤ အဃိန့ၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်အဖီခိၣ်အဃိ မ့ၢ်ဝဲပှၤတၢ်ပၢၢ်ဆၢဖိတဖၣ်တကပၤနာ်က့ လၢပှၤတၢ်ပၢၢ်ဆၢဖိတကပၤနာ်က့ အလီၢ်အိၣ်ဝဲလၢကဘၣ်တြီဆၢဒီး ဒုးဆၢက့ၤအဝဲသ့ၣ်စ့ၢ်ကီးလီၤ. ပှၤတၢ်ပၢၢ်ဆၢဖိလၢဟူးဂဲၤဖဲတၢ်မဲာ်ညါဟီၣ်ကဝီၤတဂၤ တဲဖျါထီၣ်ဝဲဒၣ်ဒ်အံၤန့ၣ်လီၤ. တဲဝဲဒၣ် တဲဖျါထီၣ်ဝဲဒၣ်ဒ်န့ၣ်လီၤ. တဲဖျါထီၣ်ဝဲဒၣ်ဒ်န့ၣ်လီၤ. ခီပညီလၢအဝဲသ့ၣ်လဲၤထီၣ်ဝဲဒၣ်ဒီး အဝဲသ့ၣ်လဲၤထီၣ်တုၤဖဲတီသိလိ, တီသိလိဝံၤဒီး အဝဲထီၣ်တလၢဝဲဒၣ်န့ၣ် လၢလါထီၣ်ဘၣ်ယၤ 8 သီန့ၣ် အဝဲလဲၤတုၤလံလံ. သနာ်က့ဒီးပှၤယါဝဲသ့ၣ်လံမ့ၢ်နီၤ, ပှၤယါဒီးက့ၤလီၤလီၤ. သနာ်က့န့ၣ် လဲၤဒုး BGF န့ၣ် တပာ်အါအါဘၣ်ဒီး ပသ့ၣ်ညါန့ၣ် ပာ်ဃိးဂၤခွံဂၤတဲလီၤ. သနာ်က့ လဲၤဆှၢပယီၤသုးမ့ၢ်နီၤ, ခီဖျိလၢတၢ်ဟူးတၢ်ဂဲၤဖဲန့ၣ်ဒီး အိၣ်ဝဲဒၣ် 1014, 1013 သုးရ့ၣ်အိၣ်ခံရ့ၣ်မ့ၢ်နီၤ, ဗိုလ်မှူးကြီး ဘိုလၢ်ကၠဲၣ် သ့ၣ်တဖၣ်ဟူးဂဲၤဝဲလၢပကသ့ၣ်ညါလၢပှဲၤထၣ်နီၤ, ပှဲၤလီၤကျိလီၤတြီ ဒီးတုၤဘၣ်ကမၤမိၢ်ဟီၣ်ကဝီၤတၢ်တခွံၣ်တခီၣ်န့ၣ်မ့ၢ်နီၤ, ခီပညီသုးက့တၢဒီးသုးက့ယဲၢ်အဆၢဖဲန့ၣ်မ့ၢ်နီၤ, ဗိုလ်မှူးကြီး ဘိုလၢ်ကၠဲၣ် န့ၣ် ဟူးဂဲၤဖဲန့ၣ် အဃိသတးဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ကဲထီၣ်သးဒီးအဝဲသ့ၣ်န့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ကစီၣ်ခံခါတခါ တၢ်ဂ့ၢ်တၢ်ကျိၤလၢဘၣ်ထွဲဝဲဒၣ်ဒီးသုးက့တၢတၢ်ဒုးကစီၣ်မ့ၢ်နီၤ. ကီၢ်သူလ့ၤ တၢ်ကစီၣ်ဒ်န့ၣ် မ့ၢ်ဝဲဒၣ်ဒ်အံၤ တဲဝဲဒၣ်မ့ၢ်နီၤ, အဝဲတၢ်ဒုးကဲထီၣ်ဝဲသုးက့တၢဖဲဘံလ့တၢ်ဒုးဝဲအံၤန့ၣ် သုးမီၤစိရိၤဒီးပၢၤကီၢ်သံနွံဂၤ ကဘျၢၣ်မးဒိသၢဂၤမ့ၢ်နီၤ. KNU ဒူသထူၣ်ကီၢ်ရ့ၣ်လၢပသ့ၣ်ညါဝဲဒၣ်ဘံလ့ကီၢ်ဆၣ်ဒီးကၠဲၣ်ထိၣ်ကီၢ်ဆၣ်အဘၢၣ်စၢၤလၢအမ့ၢ်ဝဲဒၣ် KNLA သုးက့တၢနီၤ တၢ်ပၢဟီၣ်ကဝီၤလၢပသ့ၣ်ညါ သုးရ့ၣ်ခံဘ့ၣ်လၢဟူးဂဲၤဝဲဒၣ်လၢသုးရ့ၣ်ခံဒီးသုးရ့ၣ်သၢ ဒီးတၢ်ပၢဟီၣ်ကဝီၤပၣ်ဃုာ်ဒီး အဝဲ DO သုးရ့ၣ်တၢ်ပၢဟီၣ်ကဝီၤသ့ၣ်တဖၣ်အံၤန့ၣ် ပသ့ၣ်ညါဝဲဒၣ်လၢသုးဖဲလါ September 9 သီ 2024 နံၣ် ကဘၣ်ဝဲဒၣ်ဖဲဂီၤခီအနၣ်ရံၣ် 10 အဆၢကတီၢ်န့ၣ် ဝ့ၢ်တကူၣ်ဒီးမီၣ်လမၠဲၣ်အဘၢၣ်စၢၤကျဲမုၢ်အဖီခိၣ်လၢပသ့ၣ်ညါဝဲ သဲဖၠူချီအတိၢ် ခီပညီန့ၣ် သဲဖၠူချီမ့ၢ်ဝဲဒၣ် မဲၣ်ဝါထံကျိအတိၢ်ဖဲန့ၣ် အတိၢ်ခိၣ်ထီၣ်န့ၣ် သုးမီၤစိရိၤဒီးပၢၤကီၢ်ပာ်ဖှိၣ်သးသုးကလၢၤအိၣ်ဝဲဒၣ်တၢ်လီၢ်တတီၤဖဲန့ၣ် KNLA ဒီး PDF နုာ်လီၤခးဝဲ သုးမီၤစိရိၤဒီးပၢၤကီၢ်န့ၣ် သံဝဲဒၣ်နွံဂၤန့ၣ် ဟီၣ်ကဝီၤပှၤဟံးတၢ်ကစီၣ်တၢ်မဲာ်ညါတကပၤစံးဝဲလီၤ. တၢ်နုာ်လီၤခးဝဲသုးမီၤစိရိၤသုးကလၢၤဘျီဝဲအံၤန့ၣ် သုးမီၤစိရိၤအသုးန့ၣ်သံဝဲဒၣ်လွံၢ်ဂၤ, မ့မ့ၢ်လၢအပၢၤကီၢ်န့ၣ်သံဝဲဒၣ်သၢဂၤ, ဒီးအဝဲသ့ၣ်သုးဒီးပၢၤကီၢ်တကပၤဘၣ်ဒိဝဲဟီဒုန့ၣ်ယဲၢ်ဂၤ, ခီပညီဒီးသံဝဲနွံဂၤ ဘၣ်ဒိဝဲယဲၢ်ဂၤဒ်န့ၣ်မ့ၢ်နီၤ. ဒီး KNLA တီခိၣ်ရိၣ်မဲဝဲစုဒုၣ်စုတီၤဖီလာ် NUG အပှၤလၢအမ့ၢ်ဝဲ PDF တကပၤဟီဒုန့ၣ် သံဝဲဒၣ်တဂၤ, ဘၣ်ဒိဝဲလွံၢ်ဂၤ, တၢ်ဒုးအဆၢကတီၢ်ယံာ်ဝဲဒၣ် တၢ်ဆၢကတီၢ်ယံာ်ဝဲတနၣ်ရံၣ်န့ၣ်လီၤ. KNLA တီခိၣ်ရိၣ်မဲဝဲတၢ်ပၢၢ်ဆၢသုးပာ်ဖှိၣ်တကပၤန့ၣ် ဖဲဂီၤခီ 11 နၣ်ရံၣ်အဆၢကတီၢ်န့ၣ် ဘၣ်ဂုာ်က့ၤအခံန့ၣ်လီၤ. ကမျၢၢ်လၢအဘၣ်ဒိတဖၣ်တခီဒုန့ၣ် တၢ်ဒုးကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ ဖဲတၢ်ဒုးကတီၢ်န့ၣ် ကါလၢအလ့ၣ်လိၤတီၢ်ကမျၢၢ်တခိၣ်အပူၤန့ၣ် သုးမီၤစိရိၤခးဝဲဒၣ်အဃိ ပှၤဒိးကါဖိတဂၤအမံၤမ့ၢ်ဝဲဒၣ်လၢ မၢ်က့ၤသံအူ တၢ်နံၣ် 37 နံၣ်န့ၣ် အဝဲဘၣ်ဒိဝဲဒၣ်, ဒီးမ့မ့ၢ်အဝဲအိၣ်သဝီဒုန့ၣ် လၢယ့ကီၢ်ဆၣ်အိၣ်ဝဲဒၣ်လၢကီၢ်ဒွဲ ကီၢ်ဒွဲ ကီၢ်ဒွဲသဝီဖဲန့ၣ်လီၤ. ဒီးမ့မ့ၢ်သဝီဖိလၢအဂၤခံဂၤဃီဒုန့ၣ် အိၣ်ဝဲဒၣ်လၢကီၢ်ဒၣ်သပျၢ်နံၤသဝီ သပျၢ်နံၤသဝီ ဖဲတၢ်ဒုးကဲထီၣ်တဘူးတယံၤဟီၣ်ကဝီၤဖဲန့ၣ်လီၤ. ခီဖျိသုးမီၤစိရိၤတၢ်ခးလီၤဝဲကျိဖးဒိၣ်လၢသဝီပူၤအဃိ မၢ်နါရွှေယံၤ တၢ်နံၣ် 14 နံၣ်ဒီး မၢ်မိတ့ 55 နံၣ်ခံဂၤဃီန့ၣ် ဘၣ်ဒိဝဲစ့ၢ်ကီး. ပှၤဘၣ်ဒိသ့ၣ်တဖၣ်အံၤ ဘၣ်တၢ်ဆှၢဝဲသ့ၣ်လၢ ဘံလ့တၢ်ဆါဟံၣ်ဒီး သထူၣ်ကမျၢၢ်တၢ်ဆါဟံၣ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဒုးတၢ်ယၤလၢကဲထီၣ်သးလၢသုးက့တၢ တၢ်ဂ့ၢ်တၢ်ကျိၤ, ဒီးပကလဲၤကဒါဝဲတၢ်ဂ့ၢ်တၢ်ကျိၤလၢဘၣ်ဃးဝဲလၢသုးက့လွံၢ်တၢ်ဒုးတကပၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. သုးက့လွံၢ်တၢ်ဒုးတကပၤဒုန့ၣ် မ့ၢ်ဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. ပသ့ၣ်ညါဝဲဒၣ်လၢ တၢ်ကဲထီၣ်သးန့ၣ် မ့ၢ်ဝဲဒၣ်တၢတခါန့ၣ် မ့ၢ်ဝဲဒၣ်ဒ်အံၤ, လၢအဝဲဒၣ်သုးက့လွံၢ်ဟီၣ်ကဝီၤလၢကိးဝဲဒၣ်လၢ လီလိအကီၢ်ဆၣ်ဖဲန့ၣ် သုးမီၤစိရိၤအသုးကျိၤလၢအဟဲထီၣ်တနီၤန့ၣ် က့ၤဂုာ်လီၤက့ၤအခံ ဆူကိးဒၣ်လၢ မီကမၣ် ကိးဒၣ်မီကမၣ် ဟီၣ်ကဝီၤပၢၤကီၢ်စခါဖဲန့ၣ်လံ တဲဝဲဒၣ် သုးမီၤစိရိၤသုးတဖၣ်အံၤ ဖဲလါအီကူး 28 သီ 2024 အနံၣ်န့ၣ် ဖဲလီလိအကီၢ်ဆၣ်အပူၤ သဝီဒ်အမ့ၢ်ဝဲဒၣ် ကိးဒၣ်မီမးကၤ sorry မ့ၢ်မီမးကၤ မီမးကၤ ကၠီၣ်စ့ၣ် ကိးကၠီၣ်စ့ၣ် တဘ့ၣ်စ့ၣ် ဒီးပၠ့ကၠံ သဝီတဖၣ်န့ၣ် သုးမီၤစိရိၤသုးကျိၤတဘိလၢအပှၤနီၣ်ဂံၢ်ကအိၣ်ဝဲဒၣ် 100 ဂၤ ဟဲထီၣ်ဟူးဂဲၤဝဲဖဲသဝီဟီၣ်ကဝီၤတဖၣ်ဒီး ဆၢကတီၢ်ဖဲလါ September 9 သီ 2024 အနံၣ် အဝဲသ့ၣ်က့ၤဂုာ်လီၤကဒါက့ၤအခံလံန့ၣ်လီၤ. စးထီၣ်က့ၤဝဲဒၣ်ဖဲ လါ September 9 သီ အဝဲ 2024 နံၣ် မုၢ်ဃ့ၢ်လီၤအဆၢကတီၢ်န့ၣ်လီၤ. ဘၣ်ဆၣ်ပှၤသဝီဖိလၢအဃ့ၢ်ပဒၢသးတဖၣ်ဒုးက့ၤကဒါလၢသဝီပူၤတဘူၣ်ဒံးဘၣ် တဲဝဲဒၣ်. အဝဲသ့ၣ်ဘၣ်ယိၣ်ဝဲဒၣ်လၢသုးမီၤစိရိၤသုးကျိၤတဖၣ်ကဟဲထီၣ်ကဒါ သဝီကဒီးန့ၣ်လီၤ. တၢ်ဂ့ၢ်အံၤန့ၣ်အဃိ သဝီဖိတဖၣ်အိၣ်ကနၣ်ပာ်စၢၤဝဲတၢ်ဒီးဃ့ၢ်အိၣ်သဒၢပာ်စၢၤအသးဒ်န့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤအသုးကျိၤတဖၣ်ဂုာ်က့ၤအခံဘၣ်ဆၣ် တၢ်ဘၣ်ယိၣ်အိၣ်ဒံးဝဲလၢ သဝီဖိတဖၣ်အဂီၢ် ခီဖျိသုးမီၤစိရိၤသ့ၣ်တဖၣ်အံၤ တၢ်ဒိးလီၤတ့ၢ်ဃာ်မ့ၣ်ပိၢ်ဘၣ်ကျီသ့ၣ်သ့ၣ်ကအိၣ်တီၢ်ဂ့ၤဝဲ, တကးဘၣ်တၢ်ကခးလီၤနါစိၤကျိဖးဒိၣ်မ့ၢ်ဂ့ၤ, ကဘီယူၤသ့ၣ်တဖၣ်ကဟဲတၢၤလီၤမ့ၣ်ပိၢ်မ့ၢ်ဂ့ၤ, တၢ်ဂ့ၢ်တဖၣ်န့ၣ်လီၤ. ဘၣ်ဆၣ်သုးမီၤစိရိၤအသုးကျိၤလၢအက့ၤဂုာ်လီၤက့ၤအခံတဖၣ်အံၤ ကယဲၢ်မ့ၢ်က့ၤလီၤခီဖျိဝဲဟီၣ်ကဝီၤကျဲလၢသဝီသ့ၣ်တဖၣ်န့ၣ် ဟးခးဝဲသဝီဖိသ့ၣ်တဖၣ်ဟီၣ်ကဝီၤဒီးကျိဖးဒိၣ်မ့ၢ်ဂ့ၤ, ဟးဒွဲၣ်ဝဲပှၤဟံးစ့ၢ်ကီးအိၣ်ဝဲလီၤ. တၢ်ဂ့ၢ်အံၤပှၤလၢအမၤစၢၤဘၣ်ဃး လီလိကီၢ်ဆၣ်နီၤ, လီလိမ့ၢ်လီလိလီၤ ကီၢ်ဆၣ်ဖဲန့ၣ်နီၤ, လီလိကီၢ်ဆၣ် ပှၤတိစၢၤမၤစၢၤတၢ်တဂၤ, ပှၤတိစၢၤမၤစၢၤပှၤဃ့ၢ်တၢ်ဒုးတဂၤစံးဝဲဒၣ်န့ၣ်လီၤ. သုးမီၤစိရိၤသုးကျိၤတဖၣ်အံၤ က့ၤဂုာ်က့ၤအခံဒီး က့ၤဆီလီၤက့ၤအသးဖဲ မီၣ် ကိးဒၣ်မီကမၣ် မီမကၤ sorry မီမကၤ ဟီၣ်ကဝီၤလၢပၢၤကီၢ်စခါန့ၣ်လီၤ. က့ၤနုာ်လီၤဖဲန့ၣ်ဒီးဒွဲၣ်ဝဲပှၤကမျၢၢ်ဟံၣ်တနီၤဝံၤ နုာ်လီၤမၤဟးဂီၤဝဲ သီခါဖၠၣ်ကရၢၢ်ပူၤသီခါအသိလ့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. သုးမီၤစိရိၤသုးကျိၤတဖၣ်ဟဲထီၣ်ဟူးဂဲၤဝဲ တၢ်ဆၢကတီၢ်ယံာ်ဝဲအသီ 20 အတီၢ်ပူၤဖဲဟီၣ်ကဝီၤလၢသဝီသ့ၣ်တဖၣ်အပူၤအခါန့ၣ် သဝီဖိသ့ၣ်တဖၣ်အံၤဘၣ်ဃ့ၢ်ပဒၢသးဒီးဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်အီၣ်တၢ်အီလၢတကူတလၢဘၣ်လၢ တၢ်လၢာ်ဝဲအချုးခံနီၢ်သးစ့ၢ်ကီးန့ၣ်လီၤ. ဒီးတကးဘၣ်အမဲာ်ညါန့ၣ် တဲဝဲဒၣ်မ့ၢ်နီၤ, ဖဲတၢ်လီၢ်ဟီၣ်ကဝီၤဒ်ပသ့ၣ်ညါ တနီသရံၣ်ကီၢ်ခီဒိၣ်ဘ့ၣ်တဝဲၢ်အကီၢ်ရ့ၣ်လၢလီလိအကီၢ်ဆၣ်အပူၤအံၤ သုးက့လွံၢ်ဟီၣ်ကဝီၤပူၤန့ၣ် သုးမီၤစိရိၤဒီး ပြည်သူ့စစ် ပသ့ၣ်ညါလၢ ပျူစောထီး ပြည်သူ့စစ် န့ၣ်မ့ၢ်ဒၣ်တဖုဃီလီၤမ့ၢ်နီၤ, လၢအစီလီၤအသးအိၣ်ဝဲဒၣ်သုးကလၢၤအလီၢ်ဖဲကိးဝဲဒၣ်လၢ ကၠီၣ်နံၤမီၤ ကၠီၣ်နံၤမီၤသဝီအံၤ KNLA ဒီး PDF လဲၤခးဝဲဒၣ်ဖဲလါ September 9 သီ 2024 အနံၣ်စ့ၢ်ကီးဝံၤ ဖဲတၢ်ဒုးကဲထီၣ်တသီဝံၤအလီၢ်ခံန့ၣ် သုးမီၤစိရိၤသုးတဖၣ်ဟဲနုာ်လီၤလၢသဝီပူၤဒီးဒွဲၣ်ဝဲပှၤကမျၢၢ်အဟံၣ်ခံဖျၢၣ်န့ၣ် တၢ်ဂ့ၢ်အံၤ လီလိဝ့ၢ်ပှၤဟံၣ်တၢ်ကစီၣ်ဖိတဂၤစံးဝဲလီၤ. သုးမီၤစိရိၤဒီး ပျူစောထီး လၢပသ့ၣ်ညါဝဲ ပြည်သူ့စစ် န့ၣ်မ့ၢ်နီၤ တၢ်ဒ်သိးသိးလီၤမ့ၢ်နီၤ သုးပာ်ဖှိၣ်အသးအိၣ်ဝဲဒၣ်အသုးကလၢၤ လၢအစီလီၤအသးဖဲကိးဝဲဒၣ်လၢကၠီၣ်နံၤမီၤသဝီ ဖဲတၢ်သူၣ်ထီၣ်ဝဲဃိာ်တၢ်လူၢ်ခိၣ်ဖဲဖဲန့ၣ်န့ၣ် သုးမီၤစိရိၤအသုးဖဲန့ၣ်တဖၣ်န့ၣ် တၢ်လဲၤခးဝဲသ့ၣ်သုးကလၢၤဝံၤအလီၢ်ခံ တၢ်အိၣ်သးဘှ့ၣ်ဘှီၣ်ဝံၤတသီဝံၤအလီၢ်ခံဒီး ဖဲလါ September သီ 10 2024 အနံၣ်န့ၣ် ဟဲနုာ်လီၤဝဲလၢသဝီပူၤဒီးဟးဒွဲၣ်ဟးဂီၤဝဲပှၤသဝီဖိအဟံၣ်ခံဖျၢၣ်န့ၣ်လီၤ. သုးမီၤစိရိၤတဖၣ်အံၤ အိၣ်ဖှိၣ်ဝဲဖဲသဝီ တၢ်တ့ထီၣ်ဝဲဃိာ်တၢ်လူၢ်ခိၣ် ဖဲပှၤဟဲခးအဝဲသ့ၣ်အခါ အဝဲသ့ၣ်ခးလီၤဝဲကျိဖးဒိၣ်စ့ၢ်ကီးဒီး ကဘီယူၤစ့ၢ်ကီးဟဲဆှၣ်တၢ်စ့ၢ်ကီးန့ၣ်လီၤ. ပှၤသဝီဖိတဖၣ်န့ၣ်ဃ့ၢ်ဝဲခဲလၢာ်လီၤ. ဘၣ်ဆၣ်တၢ်ဟဲခးအဝဲသ့ၣ်ဝံၤတသီအလီၢ်ခံန့ၣ် ဟဲနုာ်လီၤဒွဲၣ်ဝဲသဝီဖိဟံၣ်ခံဖျၢၣ် ဘၣ်ဆၣ်ဟံၣ်ကစၢ်ဒုးတအိၣ်လၢသဝီပူၤဘၣ် ခီဖျိလၢဃ့ၢ်ပလဲၤသးလၢတၢ်ဒုးအဃိ လဲၤအိၣ်ကဒုဆိဝဲလၢတၢ်ပူၤဖျဲးအလီၢ်တၢ်လီၢ်အဂၤသ့ၣ်တဖၣ်န့ၣ်လီၤ. ဆၢကတီၢ်ဖဲ KNLA PDF လဲၤခးအဝဲသ့ၣ်ဖဲလါ September 9 သီ 2024 အနံၣ်န့ၣ် ပျူစောထီးနီၤ သံဝဲဒၣ်ခံဂၤ ဖဲန့ၣ်မ့ၢ်နီၤ တၢ်သ့ၣ်ညါဝဲလၢ ပြည်သူ့စစ် ပျူစောထီးတဖၣ်န့ၣ်မ့ၢ် သံဝဲဒၣ်ခံဂၤန့ၣ်လီၤ. ဘၣ်တၢ်နုာ်လီၤတုၤဝဲလၢအဝဲသ့ၣ်သုးကလၢၤပူၤတဝးဒီး တၢ်ဒွဲၣ်အူဝဲသ့ၣ်သုးကလၢၤတၢ်သူၣ်ထီၣ်တဖျၢၣ်စ့ၢ်ကီးန့ၣ်လီၤ. ခီပညီပှၤနုာ်လီၤစခါန့ၣ်တဝးညါမ့ၢ်နီၤ ဒွဲၣ်ထီၣ်စခါန့ၣ်စ့ၢ်ကီးတဖျၢၣ်ဖဲန့ၣ် တချုးဒံးလၢပှၤလဲၤခးအဝဲသ့ၣ်ဒံးဘၣ်အခါန့ၣ် သုးကလၢၤ ဒ်အမ့ၢ်ဝဲဒၣ် သုးမီၤစိရိၤဒီး ပြည်သူ့စစ် ပျူစောထီး အတၢ်လီၢ်ဖဲဖဲန့ၣ်မ့ၢ်နီၤ အဝဲသ့ၣ်န့ၣ်အိၣ်လၢသုးကလၢၤပူၤန့ၣ် ဟးထီၣ်လဲၤနုာ်လၢသဝီပူၤ မၤတံာ်တာ်သဝီဖိ ဟးသမံသမိးသဝီဖိ ဟးသံကွၢ်သံဒိးတၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပျူစောထီးတဖၣ်အံၤ ပှၤတၢ်ပၢၢ်ဆၢသုးပာ်ဖှိၣ် ဟးခးစဲးပြဲးအဝဲသ့ၣ် ဒ်အံၤတဘျီလၢအံၤတဘျီ ဒီးပျူစောထီးလၢတၢ်လီၢ်အဂၤသ့ၣ်တဖၣ်န့ၣ် လၢလီလိာ်အကီၢ်ဆၣ်ဟီၣ်ကဝီၤပူၤန့ၣ် ပသ့ၣ်ညါဒ်အမ့ၢ်ဝဲ ကၠီၣ်စ့ၣ် မီၣ်မကၤ စခါကၠံ သဝီတဖၣ်အံၤဟီၣ်ကဝီၤပူၤန့ၣ် သုးမီၤစိရိၤသုးကျိၤ ဟဲထီၣ်ဟူးဂဲၤ အိၣ်ဝဲဒၣ်အနီၣ်ဂံၢ်ကအိၣ်လၢအကယၤထီၣ်ဘးဝဲဒၣ်လၢအသီတဖၣ်အသီဖဲအပူၤကွံာ်လံန့ၣ်လီၤ. ဒီးဘၣ်တၢ်လူၤခးစဲးပြဲးအဝဲသ့ၣ်စ့ၢ်ကီးသံဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. သုးမီၤစိရိၤသ့ၣ်တဖၣ်ဟဲထီၣ်ဟူးဂဲၤဝဲတၢ်ဆၢကတီၢ်ယံာ်ဝဲခံနွံဝံၤအလီၢ်ခံန့ၣ် သုးမီၤစိရိၤသုးကျိၤတဖၣ်အံၤ ဟဲနုာ်လီၤအိၣ်ဝဲလၢဟီၣ်ကဝီၤတဖၣ်အပူၤဒီး ဟးသမံသမိးပှၤ ဟးဖီၣ်ပှၤသဝီဖိအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. ဆၢကတီၢ်ဖဲအပူၤကွံာ်လါ July 2024 အဆၢကတီၢ်အခါန့ၣ် သုးမီၤစိရိၤအသုးကျိၤဟဲထီၣ်ဟူးဂဲၤဝဲ ဟဲတုၤ ဟဲတၢၤလီၤမ့ၣ်ပိၢ်ဒီးကဘီယူၤ ခးလီၤကျိဖးဒိၣ် ဟးဒွဲၣ်ဝဲပှၤသဝီဖိအဟံၣ်ဟီၣ်ကဝီၤဒ်အမ့ၢ် လီလိာ်အကီၢ်ဆၣ်ဒီး တနီသရံၣ်ကီၢ်ခီဒိၣ်ဟီၣ်ကဝီၤတဖၣ်အပူၤန့ၣ် ကမျၢၢ်ဟံၣ်ဃီအူအီၣ်တ့ၢ်ဝဲထီၣ်ဘးခဲလၢာ်ခဲဆ့ ထီၣ်ဘး 37 ဖျၢၣ်လံန့ၣ်လီၤ. ခီပညီန့ၣ် ဟဲနုာ်လီၤသုးကျိၤန့ၣ် တဘျုးဘိညါ တနီၤနီၤန့ၣ် အဝဲသ့ၣ်က့ၤဂုၤလီၤခံ တနီၤနီၤဟူးဂဲၤ မ့ၢ်နီၤ အဃိတၢ်ဒီးပှၤခးဝဲသ့ၣ်ဒီးဟူးဂဲၤအိၣ်ဒီးမၤနၢၤဝဲလၢကမျၢၢ်လၢသုးက့လွံၢ်တပၤ တၢ်အိၣ်သးခဲအံၤအဖၢမုၢ်န့ၣ်လီၤ. ဒီးပကလဲၤက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါ, တၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲတၢ်ဂ့ၢ်တခါလၢအပူၤကွံာ်မဟါတသီက့ဒီး ပပာ်ဖျါတဘျီလံ, ပာ်ဖျါလၢညါတဘျီန့ၣ် တၢ်ဂ့ၢ်န့ၣ် ပာ်ဖျါလၢသံဝဲ 16 ဂၤလီၤ. တဘျီညါဒ်န့ၣ် အဝဲ AA ကစၢ်က့ၤပာ်ဖျါထီၣ်က့ၤဝဲ ရခိုင်တပ်တော် AA မ့ၢ်နီၤ အဝဲပာ်ဖျါလီၤတံၢ်လီၤဆဲးဒိတကဲး သုးမီၤစိရိၤကဘီယူၤ တၢ်ဟဲတၢၤလီၤမ့ၣ်ပိၢ်ဘၣ်ကဒါက့ၤအပှၤလၢ AA ဖီၣ်န့ၢ်ဝဲတဖၣ်အဃိသံဝဲဒၣ်အဂၤ 50 ဘျဲၣ်နီၤ. တၢ်ကဲထီၣ်သးန့ၣ်မ့ၢ်ဒ်အံၤ, မီတီၢ်ဝ့ၢ်လွံၢ်မံးလး သုးခိးကီၢ်ဆၢ နကခ 2 ဟီၣ်ကဝီၤသုးကလၢၤ သုးမီၤစိရိၤကဘီဟဲတၢၤလီၤမ့ၣ်ပိၢ်အဃိ သုးမီၤစိရိၤအပှၤသံဝဲခဲလၢာ်အဂၤ 50 ဘျဲၣ်ဒီးဘၣ်ဒိဝဲဒီဒူၣ်အဂ့ၢ် AA ပာ်ဖျါဝဲလီၤ. ရခၢၣ်ကီၢ်စဲၣ်အပူၤ AA ထီၣ်မၤန့ၢ်တ့ၢ်ဝဲဒၣ် မီတီ မြို့ မီတီဝ့ၢ် လၢအမ့ၢ်ဝဲဒၣ် လေးမိုင် အခြေစိုက် မ့ၢ်နီၤ နယ်ခြားစောင့်တပ် ဖွဲ့ခွဲ နကခ 2 နီၤ လၢအမ့ၢ်ဝဲဒၣ် အဝဲ မီတီဝ့ၢ် လွံၢ်မံးလး အဝဲတၢ်အိၣ်ဆီလီၤဝဲသုးကလၢၤ လၢအမ့ၢ်ဝဲကီၢ်ဆၢ အဝဲပကတဲလၢသုးလၢခိးဝဲဒၣ်ကီၢ်ဆၢ အသုးကလၢၤလၢအမ့ၢ်ဝဲ နကခ 2 အသုးဒ့ဖဲန့ၣ်မ့ၢ်နီၤ တၢ်လီၢ်အံၤန့ၣ် ဖဲသုးကလၢၤ ဆၢကတီၢ်ဖဲလါ September 9 သီ 2024 နံၣ် ဟါလီၤခီ 9 နၣ်ရံၣ် မံးနံး 30 အဆၢကတီၢ်န့ၣ် သုးမီၤစိရိၤကဘီယူၤဒုးသုးခံဘ့ၣ် ဟဲတၢၤလီၤဝဲမ့ၣ်ပိၢ်တဘ့ၣ်န့ၣ် ဟဲယူၤဝဲခံဝီခံဝီဒီး တၢၤလီၤဝဲမ့ၣ်ပိၢ်ဖဲ နကခ 2 စခါန့ၣ် ပှၤပာ်ဖဲန့ၣ်န့ၣ် ပှၤပာ်ဃာ်ပာ်စၢၤဝဲဒၣ် သုးမီၤစိရိၤအသုးတဖၣ်လၢ AA ဖီၣ်ချုးဝဲတဖၣ်မ့ၢ်ဂ့ၤ, ဒီးပှၤကမျၢၢ်တဖၣ်တနီၤနီၤမ့ၢ်ဂ့ၤ, ဒီးပှၤဃိာ်ဖိ ပှၤဃိာ်ဖိသ့ၣ်တဖၣ်လၢဘၣ်တၢ်ဝၤလီၤထီၣ်သ့ၣ်တဖၣ်က့ၤပာ်ဖှိၣ်ဆိဖဲန့ၣ်မ့ၢ်ဂ့ၤ, ဒီးဘၣ်ဃးဝဲဒၣ်အံၤ ဖီၣ်ချုးဝဲဒၣ် ARSA RSO အကျိဖးဒိၣ်အပှၤသ့ၣ်တဖၣ်မ့ၢ်ဂ့ၤ, ဒီးသုးမီၤစိရိၤအသုးသီလၢအထီၣ်တၢ်သိၣ်လိဝံၤစံၣ်လီၤ လၢတၢ်ဖီၣ်ချုးသ့ၣ်တဖၣ်မ့ၢ်ဂ့ၤ, ပှၤလၢအဟ့ၣ်သုးမီၤစိရိၤတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအထီဒါဂုာ်ကျဲးစၢးမၤဟးဂီၤဝဲ AA တၢ်ကရၢကရိတၢ်ဟူးတၢ်ဂဲၤမၤတံာ်တာ်ဝဲသ့ၣ်တဖၣ်အပှၤမ့ၢ်ဂ့ၤ, ဒီးပှၤလၢတၢ်သမံသမိးအီၤလၢတၢ်တနာ်န့ၢ်အီၤဘၣ် လၢတၢ်ကွၢ်တၢ်အိၣ်သးလီၤဆီ လၢတၢ်မၤသကိးတၢ်မီၤစိရိၤအပှၤသ့ၣ်တဖၣ်မ့ၢ်ဂ့ၤန့ၣ် ပှၤပာ်ဖှိၣ်ဝဲသ့ၣ်ဖဲန့ၣ်, ဒီးသုးလၢအဘၣ်ဒိဘၣ်ထံးသ့ၣ်တဖၣ်လၢမီၤစိရိၤ အသုးသ့ၣ်တဖၣ်ပာ်ဖှိၣ်ဆိဖဲသုးကလၢၤဖဲန့ၣ်, ခီဖျိတၢ်ဟဲတၢၤလီၤမ့ၣ်ပိၢ်ဖဲန့ၣ်အဃိ သံဝဲတဘျီဃီအဂၤ 58 ဂၤ, သံဝဲ 58 ဂၤဒီးဘၣ်ဒိဝဲဒၣ်ထီၣ်ဘးအဂၤလၢ 60 ဃၣ်ဃၣ်န့ၣ်လီၤ. ဆၢကတီၢ်ဖဲလါစဲးပထ့ဘၢၣ် 9 သီ 2024 နံၣ် လါ အဝဲ ကဘၣ်ဝဲဒၣ်ဖဲဟါလီၤခီ 8 နၣ်ရံၣ်မံးနံး 20 အဆၢကတီၢ်နာ်က့ ဖဲမီတီဝ့ၢ်လၢသၢမံၤလးတကပၤ သိမးအံၤမးနီၤ လၢမ့ၢ်ဒၣ်ဝ့သးလံၤ ဝ့သးလံၤသဝီပူၤဖဲန့ၣ် UN အတၢ်သူၣ်ထီၣ်ဟီၣ်ကဝီၤဖဲန့ၣ်စ့ၢ်ကီးန့ၣ် မီၤစိရိၤဟဲခးလီၤဝဲဒၣ်ဒီးကဘီယူၤတၢၤလီၤဝဲမ့ၣ်ပိၢ်အဃိ ဟးဂီၤအူအီၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. တၢ်သံတၢ်ပှၢ်ဂီၤဒီးယတပာ်န့ၣ် သုဝဲဒီပုၢ်ဒီဝဲၢ် သုမ့ၢ်ဘၣ်သးကွၢ်သုနုာ်လီၤကွၢ်လၢ ခေတ်သစ် န့ၣ် ပာ်လီၤဝဲရှဲရှဲဖိလီၤဖဲန့ၣ် သုထံၣ်အိၣ်ပှၤသံဒီဒူၣ်ဝဲရဲၣ်လီၤဖဲန့ၣ်, ဘၣ်ဒိဃုာ်ဒီးအဝဲလၢတပာ်သ့ၣ်အိၣ်ယံၤမး ယီသးဖဲန့ၣ်မး သံတဂၤဝဲရဲၣ်လီၤတဂၤတဂၤတၢ်ပျီပူၤန့ၣ်မးနီၤ. အဃိသတးဒီးဒ်န့ၣ် မ့ၢ်ကွၢ်လၢ AA News သ့ၣ်စ့ၢ်ကီးမးနီၤ လၢရခၢၣ်တၢ်ကစီၣ်ဖးဒိၣ်ဝံၤနာ်က့ ပာ်ဖျါထီၣ်ဝဲဒ်န့ၣ်စ့ၢ်ကီးလီၤ. ပှၤရဲၣ်လီၤဒီဒူၣ်သံဒီဒူၣ်ဒီထၢလီၤပှီၢ်နီၤ တၢ်နအိၣ်တဖှိၣ်ဃီဒီးဝဲယါလီၤနၤဒုနီၤ. ပှၤရဲၣ်တၢ်ဘူၣ်ဖးညါနီၤ ဒိးဖီၣ်သးလံနာ်က့န့ၣ် တၢ်ဒဲးဘးတပူၤဘၣ်နီၤ. ဒ်လဲၣ်ဒ်လဲၣ် တၢ်လၢဟီၣ်ခိၣ်ချၢန့ၣ် တဲတသ့ဘၣ်နီၤ. ပှၤလၢတစိၤကျိနီတဘျီဘၣ်နာ်က့ ဘၣ်သံလၢကျိ, ပှၤလၢစိၤကျိလဲၤလၢကျိချံပှၤသၣ်နာ်က့ တသံလၢကျိချံပှၤသၣ်ဘၣ်အိၣ်မးနီၤ. ပှၤလၢအအိၣ်ယံၤဒီးပီၣ်လဲၣ် ဒီးလဲၤသံလၢပီၣ်လဲၣ်ပူၤအိၣ်, ပှၤလၢအအိၣ်ယံၤ ပှၤလၢအအိၣ်ဘူးဒီးပီၣ်လဲၣ်လဲၤသံလၢကစၢၢ်ကျါစ့ၢ်ကီးအိၣ်လီၤ. ဟီၣ်ခိၣ်ချၢအံၤ တၢ်တခါန့ၣ်တဲတသ့ဘၣ်မး ဒီပုၢ်ဒီဝဲၢ်မးနီၤ. ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါအီၤဒီး မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤပှဲၤပှဲၤအံၤလီၤ. လၢတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤ လၢအလီၤတိၢ်လီၤဆီမ့ၢ်အိၣ်ဒီးတမံၤမံၤအီၤဒီး ပကစးပာ်ဖျါထီၣ်န့ၢ်က့ၤဒီပုၢ်ဒီဝဲၢ်, ဒီးပမ့ၢ်ကွၢ်လၢပယီၤသ့ၣ်တဖၣ်အတၢ်ကွဲးန့ၣ်ဒီး ကွဲးလီၤဝဲထဲအသ့ၣ်ပှၤလီၤမးနီၤ. ဒ်သိးမ့ၢ်အသ့ၣ်ပှၤန့ၣ် မ့ၢ်မတၤလဲၣ် PDU ဧါ PDF မ့ၢ်မတၤလဲၣ် ပကဖ မ့ၢ်မတၤမတၤဒုစ့ၣ်ကၠီ မတၤဒုစ့ၣ်ကၠီ အသုးရ့ၣ်သုးဒ့ဝဲန့ၣ် ကွဲးဝဲထဲလီၤ ကွဲးလီၤဘၢဝဲဒၣ်မးနီၤ. တၢ်ခဲလၢာ်လၢပသ့ၣ်ညါန့ၣ် တၢ်ဒုးလၢအအိၣ်ထီၣ်ဝဲဒၣ်လၢပကညီဟီၣ်ကဝီၤပူၤခဲခဲအံၤန့ၣ် မ့ၢ်ဝဲဒၣ် ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အတၢ်တီခိၣ်ရိၣ်မဲတၢ်ဒုးလီၤ. မ့ၢ်တဟ့ၣ်တၢ်ခွဲးတၢ်ဖျဲးဘၣ်န့ၣ် အဝဲသ့ၣ်ဟူးဂဲၤတသ့နီတစဲးဘၣ် ပှၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ဟဲသံလီၤအသးလီၤ. သနာ်က့န့ၣ် အဝဲသ့ၣ်ဟံးဝဲ credit မးနီၤ ဒ်သိးလၢ တၢ်ဟူးတၢ်ဂဲၤန့ၣ် ဖျါလၢအဝဲသ့ၣ်ဒ်န့ၣ်မးနီၤ. တၢ်မ့ၢ်တန့ၢ်အီၤတၢ်ပျဲကလဲၤဟံးဝဲဖဲလဲၣ် နအိၣ်လၢပှၤဟီၣ်ကဝီၤပူၤမ့ၢ်ဧါ. အဃိတၢ်န့ၣ် လၢဝဲပကညီတၢ်ကစီၣ်တပၤဒီးပကကျဲးစၢးဘှီက့ၤ ဒ်သိးပကညီသ့ၣ်တဖၣ်ကဟူးကဖျါထီၣ်စ့ၢ်ကီးလီၤ. သနာ်က့လၢပယီၤတၢ်ဂ့ၢ်ဒီးပယီၤကွဲးဝဲလၢပယီၤအကျဲန့ၣ်လီၤမးနီၤ. သနာ်က့ဟီၣ်ကဝီၤ ပကညီဖိလၢအိၣ်သ့ၣ်တဖၣ်န့ၣ် ကသ့ၣ်ညါထွဲဝဲတၢ်ဂ့ၢ်ဝဲကအိၣ်ဝဲဒၣ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် အဝဲန့ၣ်ဟါနၤလၢအဂ့ၤခဲလၢာ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မၤန့ၢ်အီၣ်ကဲခဲလၢာ် ပဒုၣ်ပဒါ ဂီၤနံၤဟါနၤလၢအဂ့ၤခဲလၢာ်မးနီၤ.